လဲၤလံ ဒီပုၢ်ဝဲၢ်သ့ၣ်နီၤ, တၢ်တခါအံၤန့ၣ် ကွဲးလီၤဝဲ ကွဲးလီၤဝဲဒၣ် พื้นที่โครงการสร้างป่าสร้างรายได้เนาะ ตามพระดำริสมเด็จพระเทพรัตนราชสุดาสยามบรมราชกุมารีเนาะ တီၢ်ဖျါဒ့ဟီၣ်ကဝီၤ หมู่ 14 เนาะ อำเภอท่าสองยาง အဝဲကဲဝဲဒၣ် အဝဲ ယကူယဒိၣ်တဂၤအကျိာ်မး, ကဲဝဲဒၣ်တၢ်လီၢ်ဝဲအံၤ မ့ၢ်တၢ်ကတီၤက့ၤသ့ၣ်ပှၤဒီး ဒုးအိၣ်ထီၣ်စ့ၢ်ကီးဒီး တၢ်ဒိးန့ၢ်တၢ်ဟဲနုာ်နီၤ, ခီဖျိလၢနီၢ်ပၤမုၣ်နီၤ, လၢပတဲမး တမ့ၢ်နီၢ်ပၤမုၣ်ဘၣ်နီၤ, အဝဲဒၣ်စီၤပၤဖိမုၣ်တဂၤလၢ အဝဲ ဟဲမၤစၢၤတၢ်နီၤ, ဒီးဒုးအိၣ်ထီၣ်အဲၣ်ဒိးဝဲလၢသ့ၣ်ပှၢ်ဝၣ်ပှၢ်ဖးဒိၣ်ဖးလံယၤကအိၣ်ဝဲဒၣ်အဂီၢ်န့ၣ်နီၤ, ဖဲတဘျီဃီပဟဲဒိဂုာ်တဘျုးထူၣ်န့ၣ်လီၤ. ပှၤတပာ်သူၣ်ပာ်သးဘၣ်ဒီပုၢ်ဝဲၢ်နီၤ, တၢ်လၢယုၢ်ဖိအီၣ်တၢ်လီၢ်န့ၣ် တလိၣ်ယံၤဘၣ်, ဘူးကွံာ်လံ, ဘၣ်ဘျီဘျီန့ၣ် ယံၤဒီးအိၣ် ဘူးဒီးအိၣ်နီၤ, အဝဲတခူနီၤ ဒီပုၢ်ဝဲၢ်နီၤ, တခူဖိတခိၣ်န့ၣ်လီၤ. တခူဖိတခိၣ်လၢယဒိပၠးဒီပုၢ်ဝဲၢ်န့ၣ် အသၣ်လီၤဒီး ပှၤတဆိကမိၣ်လၢအီၣ် အသၣ်ဃ့လံခါခါအံၤန့ၣ် ဒီးယဟဲကွၢ်ဒီးအလီၢ်အီၣ်ဒီးယဟဲဒိး, ဟဲကွၢ်က့ၤကွၢ်ထံၣ်နီၤ, ဘၣ်ယၤယဒိးဖဲတမ့ၢ်ဘၣ်နီၤ, ကၢ်နီၣ်သ့ၣ်လၣ်, ယဒိးဖဲတခါနီၤ, ယဒိးဖဲအံၤတၢ်တခါ, တထံၣ်လီၤဘၣ်နီၤ, ဒီပုၢ်ဝဲၢ်သ့ၣ်တထံၣ်လီၤဘၣ်. တၢ်လီၢ်အီၣ်တၢ်အလီၢ်လံၤနီၤ လီၢ်ဂဲၤပျုၢ်, အဝဲကဘၣ်မ့ၢ်ယုၢ်ဒိၣ်ဧါ ယုၢ်ခိဧါနီၤ, ဘၣ်ဃုဒံး, မ့ၢ်တအိၣ်ဖဲဘၣ်န့ၣ်, မ့ၢ်တဲလၢမ့ၢ်က့န့ၣ် ကဘၣ်အိၣ်တၢ်တဖၣ်အံၤ, ဒီးဒံးထးခီဒီး အချံဆူမး နာ်က့တမ့ၢ်ဒံးထးဖးဒိၣ်ဒူၣ်ဘၣ် ဒံးထးလၢဆံးဒူၣ် နာ်က့ခီဒီးကဘၣ်ကျၢၤမး, လၢဒီပုၢ်ဝဲၢ်, နီၢ်မူကွၢ်သ့ၣ်, ပဲသးလၢလံ ပဲသးလၢလံ ယုၢ်ဂီၤ, တမ့ၢ်ယုၢ်ခိဘၣ်, ယုၢ်ဂီၤ ယုၢ်ဂီၤ, ယုၢ်ဂီၤဒူၣ်အံၤ အ့ၣ်ခးဝံၣ်မး တၢ်ဘၣ်က့ၤပှၤကျၢၤနုာ်ဒ့ခံတလဲၤလၢလီၤ မၤဒီးစဲးထူဖျဲးလီၤ ဒီပုၢ်ဝဲၢ်နီၤ, မၤဒီးစဲးဒုးတအီၣ်ဘၣ်လၢၤဘၣ် ထူဖျဲးလီၤ, တဒုလံနီၤ, ပာ်လီၤဘၣ်ယၤဖဲ, ယဒိးဒံးထးန့ၣ်မ့ၢ်လွံၢ်ခါမ့ၢ်ယဲၢ်ခါလဲၣ်. အဒိးဒီးတခူသၣ်နီၤ, အခါအံၤဒိးသ့ၣ်ခီၣ်ထံးဖံ, လၢ ဘျးလံ ဘျးလံ ဒီပုၢ်ဝဲၢ် ဘျးလံ, နကွၢ် ဒံးထးကျၢလီၤလၢသး, တမ့ၢ်ဒီးယုၢ်ခိယဘၣ် ယုၢ်ဆံးဒီးလီၤ, ဒီပုၢ်ဝဲၢ်သ့ၣ်နီၤအံၤ ယုၢ်ဂီၤ, ယုၢ်ဂီၤလၢအ့ၣ်ခးဝံၣ်စၢ, တၢ်ယကွၢ်လံ ဟဲအီၣ်သ့ၣ်သၣ်လီၢ်န့ၣ်, အီၣ်ဝဲတမီၢ်အံၤဒီး, အ့ၣ်ဘှဲၣ်လီၤဝဲလၢတဒုတကးဘၣ်မး ယယုၢ်ဒိၣ်အဝံၤနီၤ, ဘၣ်ဆၣ်နာ်က့ ယကဖီလၢနံၣ်ထီၣ်သီန့ၣ် ယမၤလၢ, ယကမၤထဲယုၢ်ခိဒီးဝံၤလီၤနီၤ, ယုၢ်ဂီၤဒူၣ်အံၤဒီး, အဝဲ, ပကက့ၤတ့အီၣ်မူကတိၤဘၣ် မတၤဒုလဲၣ်နီၤ. အဝဲတခါလီၤ ဒိးဖုလၢခိၣ်, ဒိးဖုလၢခိၣ်ဖဲအံၤ, ဒိးဖုအံၤ, ထံၣ်လၢၤဘၣ်, ထံၣ်လၢၤဘၣ် ကၢဃာ်မတၤပျံၤဒီးလဲၤဖျီၣ် အပှၤဂိၤမီၢ်တကိးသ့ၣ်ဧၢ နကွၢ်အံၤ, အိၣ်တၢ်တဒုဒုဖးန့ၢ်ဒီပုၢ်ဝဲၢ်အံၤနီၤ, ဖးန့ၢ်ပှၤကိးဝဲယုၢ်ခိ ယုၢ်ခိ မ့ၢ်အမိၢ်မ့ၢ်ဖးလဲၣ်သ့ၣ်ညါဘၣ်, တၢ်တဒးဝဲခိၣ်သၣ်ခံ, နကွၢ်, ဒံးထးကဲဝဲခိၣ်သၣ်ခံတဘှံးပြူ နကွၢ် ပှၤမ့ၢ်တၢ်တဒုဒုလီၤတံၢ်လီၤဆဲးလီၤ ယုၢ်ခိဒု, မ့ၢ်မိၢ်မ့ၢ်ဖးလဲၣ် ကွၢ်ထံၣ်, အလံပဲပဲဒံၣ်ဘိဘိဧါ, အဒံၣ်ဘိဘိဒီးနီၤ, တၢ်မ့ၢ်ဒၣ်ယုၢ်ခိဒု အတမ့ၢ်ဖးတံၢ်ဒံးဘၣ်, အဖးကလိၤထီၣ်ဒံးလီၤ, အဝဲဂဲၤပျုၢ်ဝဲဒၣ်ကွံာ်သး အဝဲပျံၤတဘိလၢယစၢဃာ်ထူၣ်ဖျဲးဖျါနီၤ, တၢ်ဖးဒိၣ်ညါနီၤ ဒီပုၢ်ဝဲၢ်သ့ၣ်နီၤ, ဂဲၤပျုၢ်အဝဲတၢၢ်အီၣ်ဝဲ, ပျုၢ်ကွံာ်စဲးဖိ, တၢၢ်အီၣ်ဝဲ တၢၢ်အီၣ်ဝဲ, အပှၤယုၢ်ခိဘီပှၢ်သံနီၤ, ယတၢ်အိၣ်ပာ်တဘျုးဒုလံ ယကဖီလၢနံၣ်ထီၣ်သီ, အိၣ်ဒံးတခါဒံး, ဂိၤမီၢ်ကီး အိၣ်ဒံးတခါဖဲလဲၣ်နီၤ, တၢ်တခူဖိဃိအသၣ်တအါဘၣ် နာ်က့ဟီ, အသၣ်ဃ့, တၢ် တၢ်ပှၢ်ပူၤညိတၢ်အီၣ်လီၤနီၤ. တဘၣ်ဘၣ်ဒီပုၢ်ဝဲၢ်နီၤ, တဘၣ်ဘၣ်နီၤ, ဆၣ်အိၣ်ဒံး ကမၤဝံၣ်တခါထံၣ်ဧါ, ဖီၣ်လၢစုဒုးဘူၣ်ဘၣ်နီၤ, ဝံၣ်ဆှးကွံာ်လံနီၤ, တဘၣ်ဘၣ်တခါ, လွံၢ်ခါန့ၣ် ဘၣ်သၢခါန့ၣ်, တယိယိဘၣ်တၢ် ယဒိးလၢအအ့ၣ်ဘှဲၣ်, အအ့ၣ်ဘှဲၣ်ဆၣ်လီၤ ဒီပုၢ်ဝဲၢ်နီၤ, မူကွၢ်သ့ၣ် တညါဘၣ် မ့မ့ၢ်သၢဒု, သၢဒု, ကဲထီၣ်လံ, ယမၢစီၤဘၣ်ကျိၣ်ဟဲဒီးယၤတဟဲဝဲလၢၤ, အမၤသ့ၣ်လၢၤဘၣ်ဝဲ, အမၤသ့ၣ်ဘၣ်နတၢ်ဒုးဃိလဲၣ်ဒုးတကးဘၣ်မးတၢ်န့ၣ်, အလိၣ်ယၤလဲၣ်ကလီၤဒုးသ့ၣ်ညါ န့ၢ်အါထီၣ်ဒီးတဒုလံ ယုၢ်ခိနီၤ လၢနံၣ်ထီၣ်သီဘုသီခိၣ်အဂီၢ် ဒီပုၢ်ဝဲၢ်သ့ၣ်နီၤ, ယုၢ်ခိ, တၢ်ဘၣ်, နကွၢ်တဲဖျးနီၤ ခိၣ်သၣ်ခံတဘှံးအဂဲၤပျုၢ်, တဲဖျး န့ၣ်ဒီပုၢ်ဝဲၢ်လီၤ တၢ်တဒု တၢ်သလဲးနၤဒ့ခံထံၣ်ဘၣ်ဒီးဂဲၤပျုၢ်ဖးနၤညါ, ကျၢၤကဆဲးနၤဒ့ခံလီၤ မ့ၢ်တဒုဒုဘျး, အံၤတခါတဘၣ်ဘၣ်နီၤ, မူကွၢ်သ့ၣ် ဝဲယုၢ်ခိ, ယုၢ်ခိဘီဒုဒုကဲထီၣ်ဒီး နံၣ်ထီၣ်သီတၢ်တီၢ်ပာ်, ဘုသီခိၣ်အတၢ်တီၢ်ပာ်လၢယဂီၢ်လံနီၤ, န့ၣ်ဒုးဝံၤဒုဆိကမိၣ်ယကလဲၤဒိးအါထီၣ်ဝံၤတဒုဒံးနီၤ, ကဲ ဟါလၢဂ့ၤ, နံၤလၢဂ့ၤနီၤ, မုၢ်တဃ့လီၤဝါဒံးဘၣ် လဲၤကွၢ်တချုးဘၣ်နီၤ, လဲၤကွၢ်က့ၤချုးခါအံၤဒီး ယဆိကမိၣ်လၢတဘၣ်ဘၣ်နီၤ, ဘၣ်အါထီၣ်ယုၢ်ခိတဒုဒံး လၢယကအီၣ်ဒီးဘုသီခိၣ်နီၤ, ဒီးဝံၤတဒု, ယကဘၣ်လဲၤဒိးအါထီၣ်ဝံၤတဒု, ယုၢ်ခိခီဒီး ယတၢ်အိၣ်လွံၢ်ဒုလံနီၤ, လွံၢ်ဒုဒီးတၢ်တဒုညါ, ယလဲၤစုၣ်လီၤလၢပှၤတၢ်စုၣ်ချံၣ်ဒၢပူၤန့ၣ်နီၤ, ခဲကီၢ်ယက့ၤဃိမ့ၢ်ဝံၤ ယကဘၣ်လဲၤစုၣ်လီၤကဒီး, အဝဲက့ၤဒုးယုၢ်ဂီၤနီၤ, ယုၢ်ဂီၤနီၤ, ယုၢ်ဂီၤလၢအဝံၣ်တမံၤဒီပုၢ်ဝဲၢ်သ့ၣ်နီၤ, အဃိသတးန့ၣ် ဃုအီၣ်မုၢ်ဒီးအီၣ်ဘၣ်လီၤ, မ့ၢ်တမုာ်ဘၣ်အိၣ်လၢဟံၣ်ဒုး တအီၣ်ဘၣ်ဘၣ်, ပှၤခုဒီးပှၤအီၣ်လီၤ, အဝဲပှၤသးပှၢ်တဲဝဲဒၣ်, ခု, ဒ်လဲၣ်နီၤ, အီၣ်ကၠိအီၣ်စဲးနီၤ, မ့ၢ်ခုဒီးအီၣ်ဘၣ်ကၠိအီၣ်ဘၣ်စဲးက့, မ့ၢ်ကၢၣ်န့ၣ်အီၣ်လီၤထံၣ်ကမီၤ တဲဝဲဒၣ်ပှၤသးပှၢ်ဒိဝဲလၢတၢ်နီၤ, အဃိသတးန့ၣ် okay ဒီးအဝဲယဟဲကိးစီၤဝါကျိၣ်တဟဲဘၣ်, မ့ၢ်ဟဲန့ၣ် ယတၢ်ကလီစှၤတဒုခံဒုဒံး, ကိးညါမ့ၢ်တဟဲဘၣ်, မ့ၢ်ဟဲယကဘၣ်ဟ့ၣ်အီၤခံဒု, နကဟ့ၣ်အီၤကဲမးတၢ်ကိးအီၤတဟဲဝဲဘျီ မၤတဘၣ်ယဘၣ်နီၤ, ယဟဲကွၢ်က့ၤ အဝဲတခူဖိတခိၣ်အံၤ ဖးအီၣ်ညါနီၤ, တၢ်လၢတခူန့ၣ် အီၣ်က့ၤလၢအသၣ် အသၣ်ဃ့လီၤန့ၣ် အီၣ်ဂ့ၤက့ၤစဲး အီၣ်ဝဲဒၣ်န့ၣ် နမ့ၢ်ဟဲအိၣ်ခိးန့ၣ် ကနၣ်အသီၣ်ကြဲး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  အ့ၣ်ဝဲသီၣ်ဒိၣ်မး ဘၣ်ဆၣ်န့ၣ် ပတဲယၤလဲၣ် ဂိၤမီၢ်ကီးနီၤ, ပဟဲတချုးယဲၢ်ဘၣ်နီၤ, ပတၢ်ချုးတၢ်ဒးမ့ၢ်အိၣ်ဒီးပှၤဒီး okay လီၤ, မ့ၢ်တအိၣ်ဘၣ်န့ၣ် အဝဲကဘၣ်ဘျးဒီးဒံးထးယဲအံၤလီၤနီၤ, တၢ်တဒု ခိၣ်သၣ်ဃံဘူၣ်သီၣ်တဲဝဲဂဲၤပျုၢ်နီၤ, အတၢ်ဘၣ်ကီၢ်ကၢခံတီတီန့ၣ် အဝဲ တၢ်တဒုဘၣ်ထဲနၤဒ့ခံလီၤ ပှၤကျၢၤလီၤ, နဂ့ၤကျၢၤဒံးနီၤ. အဝဲဘုသီခိၣ်ဂီၢ်ဒီး တၢ်ကိၢ်တၢ်ဂီၤတအိၣ်လၢၤဘၣ်, လၢယဂီၢ်မး လၢယကအီၣ်ဒီးနွဲၣ် ယကဖီဒီးနွဲၣ် တၢ်ကိၢ်တၢ်ဂီၤတအိၣ်လၢၤဘၣ်, ဂိၤမီၢ်တကိးအိၣ်လံလီၤတံၢ်လီၤဆဲးနီၤ. မ့မ့ၢ်ယုၢ်ခိဒီး အဝဲခံဒု ခံဒုဒု 1 ကံလိနီၤ, သၢဒုအပၢ်လီၤဝဲ မ့ၢ်တတုၤဘၣ်န့ၣ် အဝဲအါကတၢၢ်န့ၣ်သၢဒုနီၤ. Okay စံးဘျုးစံးဖှိၣ်ဘၣ် ဂိၤမီၢ်တကိးကိးဒံကိးဂၤဒဲးနီၤ, ယဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်လၢကီၢ်ပူၤကီၢ်ချၢ, အိၣ်လၢကီၢ်လါသ့ၣ်တဖၣ်လၢကီၢ်ကၠီၣ်တဲၣ်နီၤ, လၢအပိာ်ထွဲယၤလၢ အကွၢ် YouTube channel သ့ၣ်တဖၣ်နီၤ, ယဆၢဂ့ၤသုအဒိၣ်အါလၢခရံာ်အိၣ်ဖျဲၣ်ဒီးနံၣ်ထီၣ်သီ အတၢ်ဆိၣ်ဂ့ၤဆိၣ်ဝါ တၢ်အီၣ်ကုၢ်အီပှဲၤ အတၢ်ပူၤဖျဲးဒီးတၢ်ဆူးတၢ်ဆါ အတၢ်ပူၤဖျဲးဒီးတၢ်တၢတနး ဒီးအတၢ်နၢၤဒုၣ်နၢၤဒါသ့ၣ်တဖၣ်န့ၣ်နီၤ, ကလီၤဘၣ်လၢယဒီပုၢ်ဝဲၢ်ကိးဂၤဒဲး ဟံၣ်ဖိဃီဖိ ဃုာ်ဒီးပှၤလၢဘၣ်ခွဲးဘၣ်ဃးဒီးနၤဒီး အဲၣ်နၤသ့ၣ်တဖၣ်ခဲလၢာ်နီၤ, အဝဲမ့ၢ်ယတၢ်ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤနီၤ. အကတၢၢ်န့ၣ် ယကစံးယဲလၢပှဲၤဒီးတၢ်ယူးယီၣ်ပာ်ကဲအါဘၣ် ယဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တၢ်ဘျုးနီၤ.